တဲမးလၢနံၤလၢအဂ့ၤတဘျီဒီး ဂိၤမီၣ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါဒီးတံၤသကိးဖိဒိၣ်ကၢ်လံ ယအဲၣ်ဒိးဟဲပာ်ဖျါထီၣ်တၢ်ကစီၣ်တခါ ဘၣ်မတၤဒုလၢယသရၣ်ဖးဒိၣ်တဂၤ အဝဲဒၣ်မ့ၢ်ကညီဖိတဂၤလၢ အတၢ်အိၣ်မူကဲဘျုးကဲဖှိၣ်ဝဲဒၣ် လၢပှၤကီၢ်ကၠီၣ်တဲၣ်ဖိဧါ လၢပှၤထံဆၢကီၢ်ဆၢအဂီၢ်ဒီးပှၤဒဲကဝီၤအဂီၢ် ဒိၣ်မးန့ၣ်လီၤ. အဝဲန့ၣ်မ့ၢ်မတၤတဂၤလဲၣ်နီၤ မ့ၢ်ဝဲဒၣ်သရၣ်ကးတံၣ် ပကိးလၢအမံၤန့ၣ် ထံး ရူဆဲတြးကူ အအိၣ်ဝဲဒၣ်လၢမုၢ်လူဆဲ ဒီးယုၢ်ဝဲလၢထံး ရူဆဲတြးကူ ယဆိကမိၣ်သးပှၤ last name ယၤကအိၣ်လၢ မ့ၢ်အိၣ်န့ၣ် မ့ၢ်ဒၣ်ပှၤ လီၢ်လံၤဖီဃးဖဲန့ၣ် သနာ်က့ယကတိၤတၢ်ဒီးတဲဝဲဒၣ်သးလဲၤဆှၢဝဲဒၣ်သးလံၤလၢတရူးကီၢ် လဲၤမၤလိတီၤတၢ်လၢတရူးကီၢ် တၢ်တရူးဒုးတၢ်သ့တၢ်ဘၣ်အိၣ် အဝဲဒၣ် ကြၢးဘၣ်ဝဲလၢအလံၤအိၣ်က့ၤ ဘၣ်ဆၣ်သနာ်က့ ယဆိကမိၣ်လၢတမ့ၢ်ထဲလၢ အဝဲဒၣ်ကလဲၤဝဲဒၣ်လၢ တၢ်ဆှၢလံၤအဃိဘၣ်. တၢ်တခါန့ၣ် ကမ့ၢ်ဝဲဒၣ်တၢ်လဲၤဆှၢလံၤ ခံခါတခါ ကမ့ၢ်ဝဲဒၣ်တၢ်လဲၤဟးလိာ်ကွဲ လၢဖိလံၤအတၢ်ရဲၣ်တၢ်ကျဲၤ သၢခါတခါန့ၣ် ကဘၣ်ဃးဒီး ကီၢ်ကၠီၣ်တဲၣ်ဧါ မ့တမ့ၢ်ကညီဖိဧါ အတၢ်ဟူးတၢ်ဂဲၤတမံၤမံၤ ကတဲအါထီၣ်တက့ၢ် ဘၣ်ဃးပသရၣ်ဒိၣ်တဂၤလၢအပူၤကွံာ် အဝဲဒၣ်အတၢ်သံတၢ်ပှၢ်ဒီးပှၤ လၢထံဂၤကီၢ်ဂၤဟဲက့ၤလဲၤကူလီၤ. ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်တၢ်စံၣ်ပူၤဖျဲးဝဲဒၣ်ဒီး မ့ၢ်အီၤလၢတၢ်ကူၣ်အၢကူၣ်သီ မ့ၢ်တဲတမီၢ်န့ၣ် ဒီပုၢ်ဝဲၢ်ကသ့ၣ်ညါသ့မတၤတဂၤလဲၣ်. အဃိသတးန့ၣ် ပကတဲမးနီၤ သရၣ်ကးတံၣ် ထံး ရူဆဲတြးကူ အတၢ်လဲၤတဘျီညါအံၤ မ့ၢ်ဘၣ်ဃးဒီးထံရူၢ်ကီၢ်သဲးဒုး ပတသ့ၣ်ညါဘၣ်, ဘၣ်ဆၣ်သနာ်က့ တၢ်ကဲဘျုးကဲဖှိၣ်အိၣ်, ယအဲၣ်ဒိးကတိၤအဂ့ၢ်လၢအပူၤကွံာ်တစဲးနီၤ, လၢညါယတဲတဘျီလံ ဘၣ်ဃးလၢတၢ်သၣ်ဝံၤလီၤဒိ, သရၣ်ဖးယုၢ် သရၣ်ကးတံၣ်, ကစၢၢ်ခိၣ်တၢ်သၣ်ဝံၤလီၤဒိ ပဘုတအိၣ်ပမ့ၤတအိၣ်ဘၣ်, အဝဲဟဲဆှၢန့ၢ်ပဘုသၣ် ပဖဲးအီၣ်ဃုာ်ဒီး ပကဘၣ်လဲၤပာ်က့ၤလၢဘုဖီအပူၤ နာ်က့ပလဲၤပာ်တပှဲၤထီၣ်ဘၣ်လၢပမိၢ်ပၢ်စိၤ, ဘၣ်ဆၣ်သနာ်က့ အဝဲတတူၢ်စိဘၣ်ဒီး မၤစၢၤဝဲဒၣ်တုၤလၢ သဝီ တီၤပျၢ်ဒ့အိၣ်ဘူးအိၣ်ယံၤတဒူၣ်အံၤ သဝီပှဲၤဖျၢၣ်လဲၣ် ဆၢထၢၣ်န့ၢ်လၢကစၢ်ကီၢ် တၢ်သၣ်ဝံၤလီၤဒိ လီၤမၢ်ဝဲဒၣ် အဝဲဒၣ်န့ၣ် သရၣ်ကးတံၣ်ဒီးအတံၤသကိးသ့ၣ်တဖၣ်အတၢ်ရဲၣ်တၢ်ကျဲၤန့ၣ်လီၤ. ခံမံၤတမံၤန့ၣ် မ့ၢ်ဝဲပှၤတဂၤလၢအဝဲဒၣ် စးထီၣ်ကွဲးဝဲ project ဆူကီၢ်အမဲရကၤ ဒီးန့ၢ်ဝဲဒၣ်ဘၣ်ဃးလၢတၢ်မၤလီၤမၢ်ကွံာ်တၢ်ဆူးတၢ်ဆါ ပကိးလၢတၢ်ညၣ်ဂိၢ်ဃၢ်, တၢ်ညၣ်ဂိၢ်ဃၢ်န့ၣ်အိၣ် malaria န့ၣ်အိၣ်တဘျုးမံၤအိၣ် BP, ဝံသးစူၤ PF, PV ဒီးအါဒီးလၢ ပကတဲယၤလဲၣ် လၢကိးပူၤတဒူၣ်န့ၣ် ဆူကဒီးတကဲးဒီး တၢ်တခါန့ၣ် အခီၣ်ထံးခီၣ်ဘိ ထံဆၢကီၢ်ဆၢစးထီၣ်လၢဟီၣ်ကဝီၤ ပကတဲမးလၢအူပံၤ အူဖးတၢ်ပၢဒီးဘဲကျိးမဲလးနီၤ လီၤတုၤလၢသုးက့ယဲၢ် သုးက့နွံခဲလၢာ်ခဲဆ့ အဝဲဒၣ်န့ၣ် မ့ၢ်ပသရၣ်ဖးဒိၣ် သရၣ်ကးတံၣ် အတၢ်ဂုာ်ကျဲးစၢးဒီးအတၢ်မၤ ခဲလၢာ်ခဲဆ့န့ၣ်လီၤ. ဒီးအဝဲမၤစၢၤဝဲဒၣ်ထဲလၢ ထိၣ်ခါသဲးတကးဘၣ် ဒိခါ ကိးတလီၤယဲၢ်ဘၣ် တကးဘၣ် စိနဖယိၣ်တကးဘၣ်ဒီး လၢာ်ဃုာ်ဒီးကစၢၢ်ကလိကျါသ့ၣ်တဖၣ် တၢ်ဆါဟံၣ်အကါလၢဒိးန့ၢ်ဝဲဒၣ် လၢ ယသရၣ်ဖးဒိၣ်တဂၤအံၤ ပကတဲမး ထံဆၢကီၢ်ဆၢဒီး တဘျုးခိၣ်မး, ဒီးတကးဒံးဘၣ် ပှၤမၤတၢ်ဖိသ့ၣ်တဖၣ်ဒိးန့ၢ်အဘူးအလဲ, ပှၤကစၢၢ်ခိၣ်ဒိးန့ၢ်တၢ်ဘူးတၢ်လဲဘၣ်ဃးလၢ အဝဲမၤဝဲ MP ကိးဝဲ, MP ယကိးဝဲဒၣ် ပှၤလူၤဖီၣ်စုနၢခိၣ်ဒီးလူၤမၤကွၢ်တၢ်ဆါအဃၢ်သ့ၣ်တဖၣ်, လၢဃုာ်ဒီးထံဆၢကီၢ်ဆၢမ့ၢ်ဝဲဒၣ် ယလူၢ်ဖံဖးဒိၣ် သရၣ်ဖးဒိၣ် အတၢ်ရဲၣ်တၢ်ကျဲၤအဘျုးအဖှိၣ်ခဲလၢာ်ခဲဆ့န့ၣ်လီၤ. တမၢတသ့ဘၣ်. ယဆိကမိၣ်လၢတၢ်လဲၤလၢ တရူးကီၢ်တဝီညါအံၤမ့ၢ် အကလဲၤလၢတရူးကီၢ်ဧါ, အကလဲၤလၢ တၢ်လဲၤတခါမ့ၢ်ကလဲၤလၢ 台湾 တပူၤဃီဒီး ပကီၢ်ခိၣ်နၢၤဒါဃီဒီး တၢ်ဘၣ်ထွဲကဝီၤတအိၣ် ယတယာ်တဘၣ်ဘၣ်တၢ်တခါန့ၣ် အဝဲဒၣ်မ့ၢ်တၢ်ကရၢပၠး မ့ၢ်ကမၣ်ဒီးဘၣ်ဃ့ဝံသးစူၤနီၤ. တမံၤတမံၤန့ၣ် သရၣ်ဖးဒိၣ်တဂၤ မ့ၢ်ဝဲဒၣ်ကညီအတၢ်ဂုၤထီၣ်ကသီထီၣ် ကညီလုၢ်လၢ်အထူသနူအခိၣ်ဖးဒိၣ်တဂၤလၢကီၢ်ကၠီၣ်တဲၣ်ပူၤ အပှၤပၢလီၢ်ဆ့ၣ်နီၤ. မ့တမ့ၢ်သရၣ်ဖးဒိၣ် သရၣ်စးတံၢ်တဂၤဘၣ်န့ၣ် ပဖဲးအီၣ်ဃုာ်ဒီးပှၤကဟဲဖီၣ်ဂၤ တၢ်ကီတၢ်ခဲကအိၣ်နီၤ. ပမၤတၢ်တမံၤတၢ်တမံၤန့ၣ် ကမၣ်ခဲလၢာ်ခဲဆ့ တဘၣ်ဘၣ်. အခါအံၤခီဖျိလၢသရၣ်ဖးဒိၣ်စးတံၢ် သရၣ်စးတံၢ်တဂၤန့ၣ် ထံရူၶၢတကူတဂၤန့ၣ် ဘၣ်တၢ်ကွဲးတလဲက့ၤဝဲဒၣ်ထံကီၢ်တၢ်ဘျၢလၢ ကညီဖိဒီးတၢ်ဖဲးသံၣ်ဖဲးဃုာ်မ့ၢ်တၢ်လၢအဘၣ်န့ၣ်လီၤ. ပှၤကစၢၢ်ခိၣ်တနၢ်ပၢၢ်ဘၣ်, တသ့ၣ်ညါဘၣ်, ဒီးတဃုသ့ၣ်ညါယဘၣ်. မ့ၢ်ဒီပုၢ်ဝဲၢ်လၢထံဆၢကီၢ်ဆၢသ့ၣ်တဖၣ်မ့ၢ် အနီၢ်လၢၤဘၣ် သရၣ်ဖးဒိၣ်တဂၤန့ၣ်ကဧါ, ယဆိသးလၢကနီၤဘၣ်နီၤ. အဝဲဒၣ်န့ၣ် မ့ၢ်ဝဲဒၣ်ကညီဖိအခၢၣ်စးလၢထံဆၢကီၢ်ဆၢတကးဒံးဘၣ် ကီၢ်ကၠီၣ်တဲၣ်, ကညီဖိလၢကီၢ်ကၠီၣ်တဲၣ်အခၢၣ်စးတဂၤ, ကြၢးဒီးတၢ်ဟ့ၣ်လၤဟ့ၣ်ကပီၤဒီးကြၢးဒီးတၢ်ယူၤထီၣ်ထီ ဒိၣ်နီၢ်မး. ယကတဲထဲအဂ့ၢ်တဂၤလီၤ, ဘၣ်ဆၣ်ပှၤလၢအမၤတၢ်လၢခံဒုးအိၣ်တဘျုးဂၤ, အဝဲမ့ၢ် number one နီၤ, number one တဂၤ. ယဆိသးကညီဖိ ဒီပုၢ်ဝဲၢ်ကညီဖိ ပမ့ၢ်မၤနံၣ်ထီၣ်သီတဘျီဘျီ, မ့ၢ်မၤလၤကပီၤနံၣ်ထီၣ်သီတဘျီဘျီ, ကြၢးလၢပကွဲးအီၤဒီး တသ့ဖဲသ့ ပကဘၣ်ဟ့ၣ်ဆၢက့ၤတၢ်လၤတၢ်ကပီၤလၢပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်ဒံး, ပဃုဘၣ်ကီဒိၣ်မး ဒီပုၢ်ဝဲၢ်, ကီဒိၣ်မး, မ့ၢ်နဃုတထံၣ်လၢၤဘၣ်ခါအံၤ, အိၣ်က့ၤတဟဲတၢ်အဲၣ်လီၤဆိက့နၤဒိၣ်စိယၤဒိၣ်စိ, တၢ်ဟ့ၣ်လီၤသးဒီးတၢ် การเสียสละ ယိၤတဲဝဲဒၣ်နီၤ, ဒ်သိးယသရၣ်ဖးဒိၣ်စးတံၢ်နဃုဘၣ်အီၤကီဒိၣ်မးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.